အိၣ်ထီၣ်က့ၤ, KTLA အိၣ်ထီၣ်က့ၤဒီး ကီၢ်သူလ့ၤပဒိၣ်န့ၣ် မၤသးအိၣ်ထီၣ်က့ၤ, ဒီးလၢတၢ်သ့ၣ်တဖၣ်အံၤဒ်ဒီး ပထံၣ်ယဲသိးလၢန့ၣ်အီၤဒ်န့ၣ် ကျဲးစၢးမၤမူထီၣ်ဂဲၤထီၣ်လဲၣ်ကိၣ်ဒီး ပှၤပဲာ်ထံနီၤဖးကလုာ်ကလုာ်လီၤ. ဒီးပတဲမးလၢပှၤတပာ်ပနီၣ်အီၤနီတဂၤဘၣ် ပာ်ပနီၣ်တၢ်တကးဂၤလီၤ. တၢ်ဒ်န့ၣ်တကလုာ်သ့ၣ်တဖၣ်အိၣ်လီၤ. အဃိန့ၣ်ဒီး လၢတၢ်သ့ၣ်တဖၣ်အဃိန့ၣ်ဒီး လၢအဝဲပသရၣ်စၢ်နံၤဃီန့ၣ် လၢန့ၣ်န့ၣ်သးစၢ်တဂၤန့ၣ် တၢ်ထံၣ်ဒ်လဲၣ် ဘၣ်ဃးလၢတၢ်မၤသ့ၣ်တဖၣ်အံၤ ခီမီန့ၣ် နပဲာ်ထံနီၤဖးယီၤဒ်လဲၣ် ခီမီ အဝဲဒၣ် ပှၤတနီၤတူၢ်လိာ် ပှၤတနီၤတတူၢ်လိာ်ဘၣ်ဒီး လၢတဂၤတၢ်ထံၣ်န့ၣ် ပာ်ဖျါဝဲယၤ တဂၤတၢ်ဆိကမိၣ်ယၤ မ့ၢ်အကြၢးဘၣ် တၢ်မၤဒ်တကလုာ်မ့ၢ်တကြၢးတဘၣ်ဘၣ်ကွၢ် နတဲဝဲတက့ၢ်. တၢ်ဘျုးဒိၣ်မးန့ၣ်လီၤ. လၢမ့ၢ်ဘၣ်တၢ်ခွဲးတၢ်ယာ်လၢဘၣ်ပဲာ်ထံနီၤဖး ခီမီဒီးကီၢ်သူလ့ၤ အပဒိၣ်မ့ၢ်ဂ့ၤ ကီၢ်သူလ့ၤအသုး လၢဟဲအိၣ်ထီၣ်က့ၤ ဟဲမူထီၣ်က့ၤဝဲန့ၣ် တဲန့ၣ်ဒီးယကတဲလၢတၢ်လၢအဘၣ်န့ၣ်လီၤ. ဘၣ်မနုၤလဲၣ် နတဲလၢဘၣ်စံးဒၣ်န့ၣ်ဒီး ပှၤကိးဂၤဒဲးအိၣ်လၢတၢ်ဂဲၤလိာ်အဆၢကတီၢ် ပှၤကညီဖိ ဒီးအမ့ၢ်တဘၣ်ဘၣ်စံးဒၣ်န့ၣ် အမ့ၢ်တအိၣ်နီတဖုဘၣ်ဟီဒီး ခီပညီဒီး မ့မ့ၢ်ကရၢတဖုမ့ၢ်ဂ့ၤ ပှၤတဖုလၢဟဲပၢၢ်ထီၣ်ဒီး တၢ်မ့ၢ်တအိၣ်ဘၣ်လၢညါနီတဖုနီတကရၢဘၣ်ဒီး အမ့ၢ်လၢအမၤကမၣ်တၢ်သ့မး ဘၣ်မနုၤလဲၣ် တအိၣ်တမံၤဃီဘၣ်. ဘၣ်ဆၣ်သနာ်က့ဒီး ဖဲန့ၣ် ကရၢအိၣ်တဘျုးဖုလံ, ဒီးကရၢတဘျုးဖုဒ်သိးယတဲတ့ၢ်န့ၣ်လီၤ. အိၣ်ဒီး အတၢ်တိာ်တၢ်မုၢ်လၢ်လၢကမၤသကိးတၢ်ဒီး ခီဖျိကန့ၢ်ဘၣ်တၢ်ခွဲးတၢ်ယာ် လၢခီဖျိဒီး အတၢ်ကရၢကရိကအီၣ်ဘၣ်အီဘၣ်ဂ့ၤ ကအိၣ်ဘၣ်အိၣ်ညီ ခီဖျိကပူၤဖျဲးဒုၣ်ဒါဒီးက့ၤမၤသကိးတၢ်. နာ်က့တၢ်လီၤဆီလၢ KTLA လၢန့ၣ်ဒီး အဝဲတခီန့ၣ်ဒီး ပမ့ၢ်ဘၣ်ကွၢ်က့ၤဒီး ပမ့ၢ်ကွၢ်တဲတခါ ပက့ၤအီၤလၢတၢ်သူၣ်ဒူသးဒူ, ခီဖျိအကျိထဲလဲၣ် တကျိထဲလဲၣ်အီၤဒီး အပာ်က့ၤဝဲလဲၣ်ကၠီ ဘျီ declare လီၤသးလၢကဲဝဲဒၣ် government က့ၤ ဒီးပှၤန့ၢ်ဘၣ် ပှၤန့ၢ်ဘၣ်အီၤက့ၤ လီၤန့ၢ်ဘၣ်ဒီးအလီၢ် ဒ်သိးဟီၣ်ခိၣ်တၢ်ထံၣ် ပှၤသ့ၣ်ညါတၢ်ကရၢတၢ်ထံၣ်တမ့ၢ် တၢ်နအိၣ်လၢန့ၣ်ဂၤလၢနပူၤ နကကိးလီၤသးလၢပဒိၣ်န့ၣ်ဒီး မ့ၢ်တၢ်လီၤနံၤလီၤ ခီဖျိလၢ မ့ၢ်တၢ်မုၢ်ဆ့ၣ်မုၢ်ဂီၤတခါမး. နာ်က့အတၢ်လၢတၢ်မိၢ်လံၤမိၢ်ပှၢ်လၢပတဲတၢ်သူၣ်ဒူသးဒူလီၤန့ၣ်ဒီး တၢ်သ့ၣ်တဖၣ်အံၤဒီးတၢ်ကရၢကရိတဘျုးဖုလၢပပှၤကညီကျါတမၤဝဲဘၣ်. ဒီးအဝဲမ့ၢ်ပှၤတဖုလၢအမၤဝဲအဃိန့ၣ်ဒီး အဝဲန့ၣ်ယဟ့ၣ်အီၤ credit ဒီးတၢ်သူၣ်ဒူသးဒူဝဲန့ၣ်ဒီး ယပာ်လီၤပာ်ကပီၤလီၤ. အလဲၤတၢ်တုၤထဲလဲၣ်တတုၤဒံးထဲလဲၣ်ဒီး အိၣ်ဒိးသန့ၤတၢ်လၢတၢ်ဂ့ၢ်ကျဲးစၢးဖီခိၣ် ဒီးတၢ်ဟ့ၣ်တၢ်သ့ၣ်ညါနၢ်ပၢၢ်ဆူကမျၢၢ်အဂီၢ်မး. ယကတဲလၢအဘၣ်လီၤ နာ်က့ဒီးတၢ်ဂံၢ်ဆူၣ်ဘါဆူၣ်ဒီးကဘၣ်မၤဒံးအါအဂီၢ်န့ၣ်လီၤ. မ့ၢ်အဃိန့ၣ်ဒီး ခဲခဲဒၣ် ပသ့ၣ်ညါလၢယသိးလၢ အဝဲဒၣ်သိးလၢ KTLA န့ၣ် ဒုးအိၣ်ထီၣ်စ့ၢ်ကီးဒီးပဒိၣ် ပှၤသးလၢပဒိၣ် ပတဲမးလၢကကဒုကယီၢ်ယဲလီၤ. အဝဲအဃိန့ၣ်ဒီး